ဂီၤလၢအဂ့ၤ, ဂီၤလၢအဂ့ၤ, တမူတကိးဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါယအိၣ်ဒီးတၢ်ကစီၣ်လီၤဆီတစဲးဖိတခါကဒီးလံ. အဝဲန့ၣ်မ့ၢ်ဝဲဒၣ် နီၢ်ဖိကၠီဖိ ကံၣ်ကးထံးအတၢ်ဂ့ၢ်လီၤ. ဘၣ်မနုၤဃိသတးလဲၣ် တၢ်လၢကံၣ်ကးထံးအတၢ်ဂ့ၢ်တခါအံၤန့ၣ် တဘျီဘျီန့ၣ် ပှၤဘၣ်တၢ်လံၣ်ဘၣ်တၢ်လီလၢကျိၣ်လၢစ့ရၤမး. အဃိသတးဒီးန့ၣ်ဒီး တၢ်ကစီၣ်တခါအံၤ ပၢၢ်ထီၣ်ကဒီးဝဲဒၣ်လၢယိၤကီၢ် ပှၤခံဂၤအဂ့ၢ်အကျိၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Daily News, Daily News အတၢ်ကစီၣ်ကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢလါထီၣ် 23 သီလံ, လၢအတဟါလံ. ဖဲ 23 5 2022 တၢ်ဆၢကတီၢ်မုၢ်ဃ့ၢ်လီၤ 3 နၣ်ရံၣ်, ဝံသးစူၤ မ့မ့ၢ် 3 နၣ်ရံၣ် 34 ပနံးနီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ ศูนย์ครึ่งแสน แขนไม่ได้จับ เจ้าบ่าวพ้อ หลอกสาวหลอกแต่งงาน คืนเดียวหอบสินสอดหนี လၢပှၤကညီကျိာ်န့ၣ် တဲဝဲဒၣ် နီၢ် စ့လၢာ် အဝဲဒၣ် 50,000 အစုမးတဖီၣ်ဘၣ် တဲဝဲဒၣ်ဒ်န့ၣ်, အဝဲတလးမူပိာ်ခွါတဂၤန့ၣ် လၢတၢ်သူၣ်လၢာ်သးလၢာ် ပာ်ဖျါထီၣ်ဝဲဒၣ်ဖျီသးတနၤ မုၢ်ဂီၤခီ အတလးမူပိာ်မုၣ်စံၣ်ဒၣ်ဟုၣ်အီၤ ကၠီၤဃုာ်ဒီးကျိၣ်ဒီးစ့သ့ၣ်တဖၣ် လီၤမၢ်ဝဲစၢကလာ်န့ၣ် ဃုက့ၤဝဲဒၣ်တဘၣ်လၢၤဘၣ်န့ၣ်လီၤ. တၢ်ကစီၣ်အခိၣ်တီဖီလာ်န့ၣ် တဲကဒီးဝဲဒၣ်လၢ တလးမူပိာ်ခွါတဂၤ အဝဲအိၣ်ဝဲတၢ်လီၢ်န့ၣ် လၢကိးဝဲထၣ်လံ จังหวัดเลย လၢ เลย အကီၢ်ရ့ၣ် တိလီၤဝဲဒၣ်အသးဒီးပှၤမုၣ်ကမဲတဂၤ တမ့ၢ်မုၣ်ကနီၤဘၣ် မုၣ်ကမဲ အဖိတဂၤ ဝံၤဘျီန့ၣ်ဒီး တဲဝဲသ့ၣ်ညါလီၤသးအသီ 10 လီၤ. တၢ်ကစီၣ်ခိၣ်တီဖီလာ်န့ၣ် အတၢ်မၢသးဖျီသးဒီးအီၤ ကတၢၢ်ကတၢၢ်န့ၣ် တဲဝဲဒၣ်လၢအစုမးန့ၣ် သးတဖီၣ်ဘၣ်နီတစဲးဘၣ်, ဒီးလၢခံဘျီန့ၣ်ဒီး အတၢ်စံၣ်ကၠီၤဝဲဒၣ်စ့လၢအဝဲပှၤဖျီသးန့ၣ် အတၢ်တက့ၢ်ပှၤမ့ၢ်ဖျီသးန့ၣ်ဒီး ပှၤကလဲၤကၠီၤဒီးကျိၣ်ဒီးစ့မ့ၢ်နီၤ, တဂၤတပီၢ် တဂၤ 50 ဧါ တဂၤခံပီၢ်ဧါ တဂၤယဲၢ်ပီၢ်ဧါ တမၢဧါ, စ့တခါန့ၣ် တၢ်ပကၠီၤဝဲဒၣ်ဘျီဒီး လီၤမၢ်ဝဲဒၣ်စၢလိာ်သုဘၣ်. အဝဲန့ၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်အနီၢ်နီၢ်ကီၢ်ကီၢ်န့ၣ် ကွဲးဝဲဒၣ်ဒ်အံၤ, ဖဲ 23 5 2022 တၢ်ပိာ်ခွါတဂၤ အမံၤဝဲဒၣ်လၢ สุทธิชัย ขาวลาด အသးဒုးအိၣ် 29 နံၣ်, ဟံၣ်နီၣ်ဂံၢ်အီၤဒီးယတတဲလၢၤဘၣ်, အိၣ်ဝဲဒၣ်လၢထၣ်လံလၢ เลย တကပၤ, အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲဒၣ်ဒ်အံၤ, ဖဲလါမ့ၤ 18 သီဖဲအပူၤကွံာ်န့ၣ်ဒီး သးတ့သးဖျီဝဲဒၣ်သးသးဒီးတၢ်ပိာ်မုၣ်တဂၤအမံၤလၢ ศรีอุทุม အသးအိၣ်ဝဲဒၣ် 23 နံၣ်လီၤ. အသးအိၣ် 23 နံၣ်လီၤ. အဝဲန့ၣ်တမ့ၢ်ယိၤမုၣ်ဘၣ်, တဲဝဲကဲဝဲဒၣ်ပှၤလါမုၣ်. ဝံၤဘျီန့ၣ်ဒီး သးဖျီသးဒီးအီၤန့ၣ် သးမၤဝဲဒၣ် တၢ်ရဲၣ်တၢ်ကျဲၤဒုးတဒိၣ်ဘၣ်, ခီဖျိလၢ အဝဲဒၣ်ဒူၣ်ဖိထၢဖိတၢ်အိၣ်သးအဆင်တအဲၣ်ပံၤဘၣ်. အဃိသတးန့ၣ်ဒီး သးမၤဝဲဒၣ်တၢ်ဖျီသးဒိၣ်ဒိၣ်ဆံးဆံးတစဲးဖိလၢသးကစၢ်ဒၢးပူၤလီၤ. ဝံၤဘျီန့ၣ်ဒီး တဲဝဲဒၣ် ဖျီသးဝံၤဘျီမုၢ်ဝါထီၣ်ဒီး အဝဲ ศรีอุทุม တဂၤအံၤဒီးအမိၢ်န့ၣ် အမံၤဝဲဒၣ်လၢ နံၣ် ကၠီၤထီၣ်ဝဲဒၣ်သးကျိၣ်သးစ့သ့ၣ်တဖၣ်နီၤ လၢပှၤဟဲမၤစၢၤ ပှၤဟဲဆီၣ်ထွဲဖဲဖျီသးဆၢကတီၢ်ခါန့ၣ်ဒီး ပလီၢ်မၢ်ဝဲဒၣ်န့ၣ် အဃိသတးတဲဝဲဒၣ်ကကါအံၤန့ၣ်ဒီး သးမိၢ်ဒီးသးပၢ်န့ၣ် အခိၣ်နူာ်စူၤဒိၣ်မးနီၤ သးဘၣ်ဒိဒိၣ်မးန့ၣ်လီၤ. ဒီး สุทธิชัย တဂၤအံၤလီၤ အဝဲဒၣ်ပာ်ဖျါထီၣ်ဝဲဒၣ် တဲဝဲဒၣ်သးဝဲန့ၣ်နီၤ သးမ့ၢ်ပှၤ မၤအီၣ်ကျိာ်မၤအီၣ်တဝီလီၤ. ခဲခါအံၤဒီးသးအိၣ်ဒီးသး ရီပၢၢ်ကျိာ်နီၤ ဝံၤဘျီသးမၤအီၣ်စ့ၢ်ကီးဒီးဘုခ့နီၤ သးသူၣ်စ့ၢ်ကီးဒီးဘီးက့ၣ် မ့မ့ၢ်လၢသး ထီၣ်ကၠိထီၣ်ကီၢ်န့ၣ်ဒီး တဲဝဲဒၣ်သးဖျိတၢ်သးထဲဃုတီၤလီၤ. သးမ့ၢ်ပှၤသဘျ့နီၤ အပူၤကွံာ်န့ၣ် သးတၢ်အဲၣ်တီတအိၣ်နီတဂၤဘၣ် တဲဝဲဒၣ်ဒ်န့ၣ်, တုၤလၢသးသးအိၣ်ဝဲဒၣ် 29 နံၣ် အခီပညီခဲခါအံၤန့ၣ်န့ၣ်, ဒီးသးမ့ၢ်စ့ၢ်ကီးဝဲဒၣ်ဒူၣ်ဖိထၢဖိန့ၣ် ဖိအိၣ်တဂၤလီၤ. အခီပညီသးမ့ၢ်ဖိတဂၤလီၤ. အဃိသတးန့ၣ် တဲဝဲဒၣ်ဒီးသးမိၢ်သးပၢ်ဒီးကွၢ်ဝဲဒၣ်အနီၢ်ကီၢ်န့ၣ်ဒုး ကြၢးလၢတၢ်ဆၢကတီၢ်ဘၣ်လံ တဲဝဲဒၣ်လၢသးကဘၣ်ဆီဟံၣ်သးကဘၣ်ဆီဃီ, ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်ပှၤပိာ်မုၣ်လၢကဘၣ်သးသူၣ်ဘၣ်သးသးဒုးတအိၣ်နီတဂၤဘၣ်. ဘၣ်ဆၣ်နာ်က့ တဲဝဲဒၣ်ဖဲအပူၤကွံာ်အသီ 10 န့ၣ် တဲဝဲဒၣ်ဒ်န့ၣ် တဲဝဲဒၣ်ဒ်အံၤ, သးသ့ၣ်ညါလီၤသးသးဒီး นางศรี တဲဝဲဒၣ်, ကဲဝဲဒၣ်ပှၤလါမုၣ်တဂၤ တၢ်လၢ นางศรี အအိၣ် 23 နံၣ်တဂၤအံၤန့ၣ် အတၢ်ဟဲဟးအိၣ်အမိၢ်, အမိၢ်န့ၣ် ဟဲန့ၢ်ဝၤဖဲသးသဝီပူၤက့လီၤ. ဟဲန့ၢ်ဝၤဒီးဖါတံၢ်ဖဲ အဝဲဒၣ်သးသဝီပူၤတဂၤ, ဝံၤဘျီန့ၣ် သးထံၣ်လီၤဝဲဒၣ်သးသးဒီးစံးတဂၤအံၤန့ၣ် ဒီးတၢ်ပိာ်မုၣ်တဂၤအံၤန့ၣ်, ဒီးတဲတကံၢ်တဲတကိးဘၣ်လိာ်သးဒီး တၢ်သ့ၣ်ညါလၢတဲဝဲဒၣ် တၢ်ပိာ်မုၣ်အမံၤလၢစံးတဂၤအံၤန့ၣ် အဝဲလီၤဖးဒီးအဝၤ အိၣ်ဒီးအဖိခွါတဂၤ အသးအိၣ်ဝဲဒၣ် 5 နံၣ်, ဝံၤဘျီန့ၣ်ဒီး လၢသဝီ သူၣ်က့သးပှၢ်ဃီန့ၣ်ဒီး ကွၢ်ဝဲဒၣ်ဒီး တဲဝဲဒၣ်သုခံဂၤဒီး တၢ်ကြၢးလိာ်သးမုၢ်, 29 နံၣ်တဂၤဒီး 23 နံၣ်တဂၤ, ကြၢးဘၣ်လၢတဲဝဲသုကထီၣ်ပှၢ် သုကဆီဟံၣ်ဆီဃီအိၣ်ဃုာ်ဆိဃုာ်လိာ်သးတပူၤဃီ, ဘၣ်မနုၤအဃိသတးလဲၣ် တဲဝဲဒၣ်ပိာ်ခွါတဂၤဒီးအမါတအိၣ်နီတဘျီတယံၤဘၣ် ဒီးအပိာ်မုၣ်တဂၤနာ်က့ဒီးလီၤဖးဒီးအဝၤလံ, တဲဝဲဒၣ်ဒ်န့ၣ်, အခီပညီန့ၣ်ဒီးခံဂၤန့ၣ် မ့ၢ်ပှၤလၢအသဘျ့ခံဂၤလၢာ်လီၤ. အဃိသတးန့ၣ် တဲဝဲဒၣ်ကြၢးလၢ ကဘၣ်ဆီဟံၣ်ဆီဃီ, ဒီးတကးဒံးစ့ၢ်ကီးဘၣ် စံး တၢ်ပိာ်မုၣ်စံးတဂၤအံၤန့ၣ် အဝဲဃ့ကညးဝဲဒၣ်လၢသူၣ်က့သးပှၢ် နီၢ်ဟီၣ်သံယၢၤဂီၤ, တဲဝဲဒၣ်လၢ သးဘၣ်သးဖျီသးဒီးသးလီၤ, တၢ်ကဖျီသးဒီးသးလီၤ တဲဝဲ သးမ့ၢ်လဲၤအိၣ်ဒီးသးမိၢ်ဒီး အတၢ်တအဲၣ်လိာ်ညါက့ဘၣ်, အမိၢ်ဖဲယတဲမုၢ်ကီးလၢဟဲထီၣ်ပှၢ်ဖဲ သဝီပူၤန့ၣ်က့လီၤ, န့ၢ်ဝၤဒီးဖါတံၢ်တဂၤန့ၣ်, တၢ်မ့ၢ်အိၣ်ဒီးသးမိၢ်ဒီးအစ့တပျ့ၤက့ဘၣ်, အဃိသတးဒီးသးမ့ၢ်အိၣ်ဒီးနၤဒီးဘၣ်ဒီး အတၢ်ကလိညါတက့ၢ် တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ခီဖျိလၢစံးတဂၤအံၤဒီး အတၢ်ဃ့ကညး သကွံာ်ကညးဝဲဒၣ်လၢပှၤသူၣ်က့သးပှၢ်န့ၣ်ဒီး သးကွၢ်ကွၢ်ဒီး သးကညီၤက့ၤ, တဲဝဲဒၣ်သးဝဲဒီးသး ဖိသၣ်ခွါ 29 နံၣ်လံဒီး သးခီၣ်လၢအဖုၣ်တပၤဒီး တလီၤဖှီၣ်နီတဘျီတယံၤဘၣ် တဲဝဲဒၣ်. အဃိသတးန့ၣ် သးဆိကမိၣ်သးတၢ်တခီညါဒုးဘၣ်ဒီးတၢ်ဆၢကတီၢ်ဘၣ်လံက့ၤလီၤ, ခီၣ်ဖုၣ်တပၤဒီးကဘၣ်လီၤဖှီၣ်ဒၣ်တၢ်လီၤ တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲဒၣ်ဖဲ 17 သီန့ၣ် လါမ့ၤ 17 သီန့ၣ်ဒီး ဖဲသးအိၣ်လၢသးဒၢးပူၤအဆၢကတီၢ်ခါန့ၣ်ဒီး တကၠိဖိ တဲဝဲဒၣ်ပှၤသူၣ်က့ပှၤသးပှၢ်သ့ၣ်တဖၣ်ဒီးပၢၢ်ထီၣ်ဝဲဒၣ် လဲၤတဲတကံၢ်တဲတကိးတၢ်ဒီးသးမိၢ်ဒီးသးဘူးသးတံၢ်နီၤ ဒီးတၢ်ပိာ်မုၣ်အမိၢ်တဂၤနာ်က့န့ၣ် တၢ်ဟဲက့ၤ ဝံၤဘျီန့ၣ်ဒီးသံကွၢ်သံဒိးလိာ်သး တဲဝဲဒၣ်မ့ၢ်သုအဲၣ်လီၤသးကဲက့ၤဧါ ဝံၤဘျီန့ၣ်ဒီး မၤဘၣ်ဒီးတဲသးကွၢ်ဒီးတၢ်လိၤဒုးလိၤဘၣ်သးမဲာ်ယဲၢ် တၢ်ပိာ်မုၣ် 23 နံၣ်တဂၤ အဝဲ အဖိအိၣ်တဂၤနာ်က့ဒုး တၢ်အဲၣ်ကဲလီၤ တဲဝဲဒၣ်ဒ်န့ၣ်, ဒ်သိးဒီးယတဲမုၢ်ကီးန့ၣ်လီၤ ခီၣ်တလီၤဖှီၣ်ဘၣ်နီတဘျီဒံးဘၣ်ဒီး ဘၣ်သးလီၤဖှီၣ်လံ တဲဝဲဒၣ်အခီၣ်လၢအဖုၣ်တပၤန့ၣ်, ဝံၤဘျီန့ၣ်ဒီး ချ့လီၤ တဲဝဲဒၣ် ပှၤသူၣ်က့သးပှၢ်ဒိၣ်မး တၢ်ရဲၣ်တၢ်ကျဲၤချ့မး, ဟဲကးတၢ် 17 သီ 18 သီန့ၣ် တၢ်ပတုာ်လီၤ တဲဝဲ, ဝံၤဘျီန့ၣ်ဒီး မ့မ့ၢ်လၢစံးအမိၢ်တဂၤန့ၣ်ဒီး အဃ့ဝဲဒၣ် ဃ့ဝဲဒၣ်စ့မ့ၢ်နီၤ တၢ်လၢယိၤန့ၣ် ယကန့ၣ်လီၤ ပိာ်ခွါကဘၣ်ဟ့ၣ်စ့, ဃ့ဝဲဒၣ် 2509 ဘး ဝံၤဘျီန့ၣ်ဒီး ထူတဘး တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တဲလိာ်သးဘၣ်နုာ်ဘၣ်နါ ဝံၤဘျီဒီး 18 သီန့ၣ်ဒီး ဖျီဝဲဒၣ်အသးန့ၣ်လီၤ. ဖျီဝဲဒၣ်အသးဝံၤဘျီန့ၣ်ဒီး အဝဲသးတၢ်ပိာ်မုၣ်အမံၤလၢစံးတဂၤန့ၣ်ဒီး တၢ်ဟဲအိၣ်ဝဲဒၣ်လၢသးဒၢးန့ၣ် ဒီးအဖိခွါတဂၤ ဝံၤဘျီန့ၣ် တဲဝဲဒၣ်တၢ်ဆၢကတီၢ်ဘၣ်လံ ဖျီသးလၢမုၢ်ဆါခါဝံၤလံ မုၢ်နၤခီန့ၣ်ဒုး ကစၢ်တယာ်ဝဲဒၣ်လၢ အဝဲ ခိးတကျၢၤဘၣ်ခိးကၢ် အဝဲခးတကျၢၤဘၣ်ခးကၢ်လီၤ. နုာ်လီၤလၢလီၢ်မံပူၤန့ၣ် ဝံၤဘျီန့ၣ်ဒီး တဲဝဲဒၣ် ဒီးစံးတဂၤဒီး ဆိကမိၣ်သးထီၣ်ပှၢ်သီဒီး တဲဝဲကမံကွၢ်ခံဂၤအ့စ့ဒီး တၢ်လဲၤကွဲမံကဒီးဒၣ်ဖိခွါ 5 နံၣ်တဂၤဒီး လဲၤကွဲမံန့ၣ်တကးဒံးဘၣ် မ့ၢ်ပာ်လၢတၢ်နၢၣ်တၢ်စ့ဒီး ကတဲဝဲတၢ်ပာ်ကးဝဲတီတီတၢ်ခၢၣ်သး တဲဝဲဒၣ်ဒ်န့ၣ် သးဝဲသးခိးလဲၤလူယၤ ခိးပှၤဖိမံန့ၣ် ခိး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  ပသံးဒံးပှၤမုၢ်နၤယီၤတဘူး တဲဝဲ ပှၤဖိမံလီၤသးခွဲးဟူးတဲတဲတဲကလး ပမၤပြူတၢ်ဃီယၤ မ့ၢ်တၢ်ဂ့ၤဧါ တဲဝဲဒၣ်သးတီၤပာ်ဒုးသးကဆဲးထူဝဲဒၣ်ကိးထံၣ်ဒဲး ဘၣ်ဆၣ်နာ်က့ဒီး တဲဝဲစံးတဂၤဒီး အတၢ်သမၢဝဲဒၣ်သးန့ၣ် အခီပညီအတၢ် တဲဝဲဒၣ်လၢဂီၤန့ၣ် သးဘၣ်ဂဲၤထၢၣ်ဂီၤ တဲဝဲ သးကဘၣ်လဲၤလၢ လဲၤဃုန့ၢ်အဖိခွါကၠိဧါ တဲဝဲဒၣ်မၤကလၢခံတနံၤ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး okay ဘၣ်နီတမံၤဘၣ် ခီဖျိလၢတၢ်အဲၣ်တၢ်ကွံအဃိသတးဒီး သးသုကစီၤကဒါက့ၤသးသးန့ၣ် သးမံဘၣ်သးတုၤလၢမုၢ်ဝါတစု တဲဝဲဒၣ်ဒ်န့ၣ် တုၤလၢမုၢ်ဝါတစုဘျီန့ၣ်ဒီး အဝဲဒၣ် စံးဒီးအမိၢ် အခီပညီအမါ ဒီးအမံၤပှၢ်ပိာ်မုၣ်န့ၣ်ဒီး ကွဲလီၤဝဲဒၣ်အသးခံဂၤန့ၣ် လဲၤဝဲဒၣ်လၢထးလံၣ် တဲဝဲဒၣ်ကလဲၤ လွဲလီၤန့ၢ်ပှၤကျိၣ်ပှၤစ့ဧါ ဝံၤဘျီန့ၣ်ဒီး ဟဲက့ၤပှ့ၤန့ၢ်ဒီးအဖိခွါ Pampers ဝံၤဘျီန့ၣ်ဒီး ဟဲက့ၤပှ့ၤစ့ၢ်ကီးဒီး phone တဖျၢၣ် ဝံၤဘျီန့ၣ် အတၢ်ဟဲက့ၤ အတၢ်ဟဲက့ၤလီၤ ဝံၤဘျီန့ၣ် အတၢ်တဲကဒီးသး တဲဝဲဒၣ်သးကဘၣ်လဲၤကဒီးတၢ် အအံၤန့ၣ် သးကလဲၤလၢကီၢ်ရ့ၣ်လၢအဂၤတဘ့ၣ် ကိးဝဲဒၣ်လၢ นครพนม သးကလဲၤခံသီသၢသီ ဝံၤမးသးကဟဲက့ၤန့ၣ်လီၤ တဲဝဲဒၣ်ဒ်န့ၣ် ပှၤတၢ်တခါအံၤဒုး ကစၢ်ဒုးဘၣ်ဒီးကဘၣ်ကိးပအုးဝဲဒၣ်တကၠိဖိဒါခီ တၢ်ပှၤထီၣ်ပှၢ်သီဒီးတၢ်ပှၤ တၢ်မုၢ်လၢ်တိာ်ပာ်ဒီးကအိၣ်တခါလီၤ သးဆိကမိၣ်သး ဘၣ်ဆၣ်နာ်က့ဒီး တၢ်တခါန့ၣ် ပှၤတၢ်ဘၣ်အီၤပှၤတဃဲး ဘၣ်အီၤပှၤတဃဲး တၢ်ပှၤတဒုးစ့ၢ်ကီးဘၣ်နၤဧၢ မ့ၢ်ဝံၤဘျီန့ၣ် တဲဝဲဒၣ် 18 သီ ဖျီသး 19 သီ သီ 20 သီ 20 န့ၣ်ဒီး သး phone ဝဲဒၣ်သးမါန့ၣ် တၢ်အဝဲလဲၤလၢ นครพนม သး phone အီၤတန့ၢ်ဒီး တိၢ်ခိၣ်န့ၣ် သး phone န့ၣ်န့ၢ်ဒံး န့ၢ်ဘၣ်ဆၣ်နာ်က့ဒီး ပှၤတဖီၣ်ဝဲဒၣ်ဘၣ်. သး phone ဂီၤလၢခံထံၣ်အဝဲပပံးကၤ phone သုဘၣ် အဃိသတးဒီးသးတယာ်ဘၣ်လံ တဲဝဲဒၣ်တၢ်တခါဒုးဘၣ်ဒီး အဝဲပှၤလီမုၣ်တဂၤဒီးတၢ်လံၣ်သးလံ တဲဝဲဒၣ်ဒ်န့ၣ် အဃိသတးဒီးန့ၣ် သးတယာ်ကွၢ်သးကဟ့ၣ်အီၤတၢ်ဆၢကတီၢ်နီၢ် 3 သီကဒီး ဝံၤဘျီန့ၣ် မ့ၢ်တပၢၢ်ထီၣ်ဘၣ်ဒီး သးကလဲၤတၢၢ်လၢပၢၤကီၢ်လီၤ ကကန့ၣ်. အဃိသတးဒီးန့ၣ် တဲဝဲဒၣ်လၢတလးမူးပိာ်ခွါအမိၢ်တခီန့ၣ်ဒီး အဝဲပာ်ဖျါထီၣ်ဝဲဒၣ် တဲဝဲသးဒူၣ်ဖိထၢဖိန့ၣ် တမ့ၢ်ပှၤလၢအဆင်ပြေဘၣ်. သးနီၢ်ကစၢ်ဒၣ်ဝဲသနာ်က့န့ၣ် သးအိၣ်ဒီးတၢ်ဆူးတၢ်ဆါတဘျုးမျိုးညါ, သးဖိခွါအိၣ်ထဲတဂၤလီၤ အိၣ် 29 နံၣ်တဂၤအံၤ သးအဲၣ်ဒိးဟ့ၣ်လၢအတၢ်ဆီဟံၣ်ဆီဃီ ဒီးတဲဝဲဒၣ်လီမုၣ်တဂၤဒီး လၢညါဒီးတမ့ၢ်လၢသ့ၣ်ခိးသ့ၣ်ညါလီၤသးနီၢ်ခီၣ်က့ဘၣ်, ဘၣ်ဆၣ်နာ်က့ဒီးဟဲတုၤလၢသးဒၢးဘျီဒီး ဟဲဃ့ဘါကညါဝဲဒၣ် နီၢ်သး မၢသးဖိခွါန့ၣ် တၢ်ဖျီသးဒီးအီၤ တဲဝဲဒၣ်ဂဲၤလၢခံဒီး သးသးလီၤညီက့ၤ ဒုးဖျီကွံာ်သးဒီးအီၤန့ၣ် သးဆိကမိၣ်သးလၢဒီး သးအိၣ်လၢဒၢးတဂၤ, ဘၣ်မနုၤဃိသးလဲၣ် သးဖိခွါဒီးသးဝၤန့ၣ် အါတက့ၢ်လၢတၢ်လဲၤအိၣ်လၢကျိာ်ပူၤလၢစံာ်ပူၤ, လဲၤဖံးတၢ်မၤတၢ်လၢန့ၣ်, သးဆိကမိၣ်သးဒီး သးမ့ၢ်န့ၢ်ထီၣ်သးဒဲးတဂၤဒီး အတၢ်ကဟဲအံးထွဲကွၢ်ထွဲဝဲဒၣ်သး, မ့မ့ၢ်ကျိၣ်စ့လၢသး ဟ့ၣ်လီၤအီၤလၢအဃ့ဝဲဒၣ် 25,000 မၢဒီး 9 ဘးတခါန့ၣ်ဒီး တၢ်ဝဲန့ၣ်ကဲဝဲဒၣ် သးကျိၣ်သးစ့လၢသးပာ်ဃာ်တဘျီတစဲးတဘျီတစဲး, ဝံၤလီၤန့ၣ် သးဟ့ၣ်လီၤ ဝံၤဘျီထူတဘးန့ၣ် သးမၤတလီၤဘၣ်ပှ့ၤဒံးဘၣ်, လၢပိာ်မုၣ်ဃ့ဝဲဒၣ်န့ၣ် သးလဲၤဃ့ဆိပှၤထူတၢ်လီၤ တဲဝဲဒၣ်, သးတဲအီၤလၢ သးမၤရီဘၢအကျိာ်မ့ၢ်ဝံၤမးဒီး သးကဟဲဟ့ၣ်က့ၤနၤလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး လၢတၢ်အီၣ်တၢ်အီ တၢ်ကယၢကယဲမိၢ်တဘျီညါအံၤဒီး စ့လၢကဒီး 100,000 လၢတၢ်အီၣ်တၢ်အီပှ့ၤ, အဃိသတးန့ၣ် တဲဒၣ်ပာ်ဖှိၣ်ခဲလၢာ်န့ၣ် ကကဲထီၣ်ဝဲဒၣ်စ့ 500,000 ညါ, လၢအဝဲဒၣ် တၢ်လၢာ်ဘူၣ်လၢာ်စ့ၤလၢတၢ်တဘျီညါအံၤ, မ့မ့ၢ်လၢပိာ်မုၣ်တခီန့ၣ် တဲဝဲ အတၢ်ထုးထီၣ်စၢၤသးတမၢလီၤ တဲဝဲဒၣ် မၢလဲၤပှ့ၤဝဲကျီညါ တမၢန့ၣ်ဒုးကန့ၢ် 3 ကံလိယၤထဲန့ၣ်လီၤ. ဝံၤဘျီန့ၣ် တဲဝဲဒၣ် ဖဲမုၢ်တနံၤ လၢတၢ်ဒီဖိမိၢ်ခံဂၤ ခီပညီအဒဲးဒီးအဒိၣ်ခံဂၤ ဟးထီၣ်ကွံာ်လၢဒၢးန့ၣ်ဒီး အတၢ်တတဲသးတၢ်နီတမံၤဘၣ် တဲဝဲအနီၢ်ကီၢ်န့ၣ် တဲဝဲလၢတၢ် ပကတဲကလဲၣ် ပှၤထီၣ်ပှၢ်သီန့ၣ် ကဘၣ်အိၣ်လၢဒၢးပူၤန့ၣ် တဲဝဲဒၣ်တစှၤန့ၢ်ဒံး 3 သီဘၣ်မး, ဘၣ်ဆၣ်နာ်က့ဒီး တုၤမ့ၢ်လၢတၢ် သၢဂၤ အဝဲဒၣ် ဝံသးစူၤ တၢ်ဒီဖိမိၢ်ခံဂၤ အဟဲပၢၢ်ထီၣ်ဘျီန့ၣ်ဒီး တဲဝဲဒၣ် 3 သီန့ၣ် နလိၣ်တဲဧါ, ကျိၣ်စ့လၢပှၤဟဲမၤစၢၤကဒီးဖဲဖျီသးန့ၣ်ဒီး ကန့ၢ်ဒီးဝဲဒၣ်ဖဲန့ၣ် 36,000 မၢ တဲဝဲ, အတၢ်ပစံၣ်ကၠီၤဝဲဒၣ်ဒီးကျိၣ်ဒီးစ့ဒီးတၢ်ထူးတၢ်တီၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. မ့မ့ၢ်လၢတၢ်ပိာ်မုၣ်စံးအမိၢ်တဂၤန့ၣ် အမံၤလၢနံၣ်တဂၤန့ၣ် တၢ်ဒီဖိမိၢ်ဒီး တဲဝဲဒၣ်အတၢ်ကၠီၤဒီးအဝၤတၢ်ထူးတၢ်တီၤက့ၤ ပလီၢ်မၤဝဲဒၣ်ဒီဖိမိၢ်ခံဂၤလၢာ်န့ၣ် ကၠီၤဃုာ်စ့ၢ်ကီးဒီးစ့ဒီးထူစ့ၢ်ကီး စံၣ်ပိာ်ဝဲဒၣ်ဒီဖိမိၢ်ခံဂၤန့ၣ် အဃိသတးဒီး တဲဝဲဒၣ်သးသ့ၣ်ညါလၢ ဘၣ်တၢ်လံၣ်လံ တၢ်တဘျီညါအံၤ သးမံတန့ၢ်သးအီၣ်တန့ၢ်လၢၤဘၣ်. အဃိသတးဒီးန့ၣ်ဒီး သးကလဲၤတၢၢ်လၢပၢၤကီၢ် ပၢၤကီၢ်တဲဒၣ်အိၣ်ခိးနီၣ် 3 သီတုၤလၢ 7 သီ မ့ၢ်တပၢၢ်ထီၣ်ဘၣ်မးန့ၣ်ဒီး အဝဲဒၣ်နလဲၤတၢၢ်လၢပၢၤကီၢ်သ့န့ၣ်လီၤ. အဃိသတးန့ၣ် တဲဝဲဒၣ်မ့မ့ၢ်လၢသးဒီး သးတယာ်ကွၢ်ဒုးတဲဝဲဒၣ် လီမုၣ်တဂၤဒီးအဖိခွါဒီးအမိၢ်န့ၣ်ဒုးတဲဝဲလၢ က့ၤစံၣ်လၢအကစၢ်ကီၢ်လီၤတံၢ်လီၤဆဲးလံန့ၣ်လီၤ. တၢ်တခါအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ယတယာ်ကွၢ်န့ၣ် မၤသးဒ်သိးဒီးဟဲလံၣ်အီၣ်ပှၤစ့လိၤလိၤလီၤ. အခီပညီန့ၣ် သူဝဲဒၣ်တၢ်အဲၣ်တၢ်ကွံ ဒ်သိးဒီးကန့ၢ်ပှၤကျိၣ်ကန့ၢ်ပှၤစ့အဂီၢ် ဝံၤဘျီန့ၣ်ဒီး န့ၢ်ဝဲဒၣ်ကျိၣ်န့ၢ်ဝဲဒၣ်စ့ဝံၤဘျီန့ၣ်ဒီး ထွဲဝဲဒၣ်သုဘၣ်န့ၣ် အဝဲန့ၣ်သူဝဲဒၣ် ကံၣ်ကးထံးအတၢ်ဂ့ၢ် လၢဟးလံၣ်အီၣ်လီအီၣ်ဝဲဒၣ် ပှၤပိာ်ခွါ ဒီးတခါဒံးက့ၤ စ့န့ၣ် န့ၢ်ဝဲဒၣ်န့ၣ် ယဆိကမိၣ်သးကတုၤလၢကလီညါက့ၤ ယဆိကမိၣ်ဒ်န့ၣ် စ့လၢန့ၣ်တခါလၢအံၤတခါဒီးပှၤလဲၤမၤဘူၣ်ပှၤလဲၤဟ့ၣ်လီၤန့ၣ် အဃိသတးဒီးန့ၣ် မၤတဘၣ်ဘၣ် တၢ်ဂ့ၢ်တၢ်ကျိၤဒ်အံၤဒီး ပှၤဘျးဒုးပှၤဘျးဒီဒူၣ်ညါ နီၢ်ကီၢ်တၢ်ပိာ်ခွါတဂၤန့ၣ် ကွၢ်လၢအဂီၤဒုးတမ့ၢ်လၢလၤအၢထဲန့ၣ်ညါက့ၤဘၣ်. ဘၣ်ဆၣ်နာ်က့ဒီးဒီးအလီၤသးကညီၤဒိၣ်မးလီၤ. ကျိၣ်စ့ဒီးလၢာ်ထဲန့ၣ်ညါလံ တီၤပာ်လၢခီၣ်ကလီၤဖိးဒီးတလီၤဖိးဘၣ်ဘၣ် တၢ်တခါန့ၣ် ပှၤစိဖးဒိၣ်ညါမ့ၢ်တဲလိၤလိၤ ပှၤကညီတဲဝဲလၢတုၤတပဲၢ်န့ၣ် တုၤဝဲတချုးနီတံၢ်ဒီး အတၢ်ပစံၣ်ဖျိးန့ၢ်အီၤသုဘၣ် တၢ်ကွၢ်စးတၢ်တခါအံၤ အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတဂီၤညါအံၤ လၢဒုးသ့ၣ်ညါတမူတကိးန့ၣ်လီၤ. ဒီးလၢပှၤကူဖိပှၤကညီဖိကျါမ့ၢ်တၢ်ဒ်အံၤကအိၣ်က့ၤဒုးတဲတဘၣ်ဘၣ် ယဆိကမိၣ်သးတၢ်အါဒံအါဂၤဒုးကအိၣ်တနီၤ အဝဲဒီးကဲက့ၤဝဲဒၣ်တၢ်မၤလိတခါ ဒီးကဲထီၣ်က့ၤဝဲဒၣ်တၢ်ကစီၣ်လၢယဟဲတဲပၠးဂုာ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်ယဲပှဲၤအံၤလီၤ. တၢ်ဘျုး.